ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤလၢသုနုာ်လီၤကနၣ်မ့ၢ်ဂ့ၤ နီၢ်ဟ့ၣ်ခီမ့ၢ်ဂ့ၤ ဒီးဒုးစဲဘူးသုသးတဂၤဒီးကိးဒံနီၢ်ဒဲး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပကတဲပၠးသုန့ၣ်ဒီး ဘၣ်ဃးဒီးလၢ တၢ်ဒဲးဘးဘူးလဲနီၢ် ဘၣ်ဃးဒီးလၢ NCA ခိၣ်နၢ်သ့ၣ်တဖၣ်နီၢ် လၢမ့ၢ်အကွဲးထူဝ့မ့ၢ်ဂ့ၤ, မူတူၢ်စ့ဖိမ့ၢ်ဂ့ၤ, လၢပှၤမၤသကိးတၢ်သ့ၣ်တဖၣ်န့ၣ်နီၢ် အဝဲသ့ၣ်တဖၣ်န့ၣ်ဒီး တကတီၢ်ညါအတၢ်အိၣ်မူန့ၣ်ဒီး လီၤဂာ်ဒီးဆီဖိပံနီၢ်, ဘၣ်ဟးမံလၢန့ၣ်တပူၤလၢယံၤတပူၤနီၢ်, ကမံအလီၢ်တကွဲးန့ၣ်ဒီး မံအတဘူၣ်လၢၤဘၣ်နီၢ်, တၢ်ပျံၤတၢ်ဖုးလီၤဒီးအဝဲသ့ၣ်လံနီၢ်, အဝဲမ့ၢ်ဒၣ်တၢ်ဒဲးဘးဘူးလဲလီၤနီၢ်. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် ခီဖျိအကဲန့ၢ်ဝဲဒၣ်မီၤဆံၣ်သူးအကုၢ်နီၢ်, တၢ်လၢမီၤဆံၣ်သူးန့ၣ် မၤန့ၢ်ပယီၤတၢ်မၤ ကဲန့ၢ်ပယီၤအကုၢ် အမျးကယၤပှဲၤပှဲၤ, အဃိန့ၣ် အဝဲသ့ၣ်အီၤဒုးဒီးဆူၣ်မီၤဆံၣ်သူးအကလုၢ်, နာ်မီၤဆံၣ်သူးအကလုၢ်အဃိန့ၣ်နီၢ်, အဝဲသ့ၣ်စ့ၢ်ကီးမ့ၢ်စ့ၢ်ကီး ပယီၤကုၢ်လီၤနီၢ်, ဘၣ်မနုၤလဲၣ် တၢ်လီၤစၢၤတဆီဆီနီၢ်, မီၤဆံၣ်သူးအီၤမ့ၢ်အီၤလဲၤဟ့ၣ်လီၤတၢ်ကလုၢ် မီၤဆံၣ်သူးဘၣ်မၤထွဲ မီၤဆံၣ်သူးအီၤဒီးဟ့ၣ်လီၤဒီး NCA ခိၣ်နၢ်သ့ၣ်တဖၣ်တၢ်ကလုၢ်လီၤ, NCA ခိၣ်နၢ်သ့ၣ်တဖၣ်န့ၣ်ဒီး ပှၤဖၢလီၤကျိၣ်လီၤစ့လီၤဒီး ပိာ်ဝဲခံဒီး က့ၣ်ဒီးလိာ်ဘျၢတ့ၢ်ယလီၤနီၢ်, အဝဲဒီး တကတီၢ်ညါအံၤန့ၣ်နီၢ် အဝဲသ့ၣ်တဖၣ်န့ၣ်ဒီး တၢ်ပျံၤတၢ်ဖုးလီၤဒီးအီၤလံနီၢ်, အဝဲသ့ၣ်တဖၣ်န့ၣ် ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ်ဒီး တၢ်ကီတၢ်ခဲပိာ်ထွဲထီၣ်ခံဂၤအကလုာ်လုာ်မျိုးမျိုးနီၢ်, အဝဲသ့ၣ်တဖၣ်န့ၣ် အိၣ်ဒီးဒ့ၣ်အိၣ်ဒီးကမၣ်လၢယိၤမ့ၢ်ဂ့ၤ ဒီးပယီၤမ့ၢ်ဂ့ၤ ဒီးတရိးမ့ၢ်ဂ့ၤနီၢ်, လၢအဝဲသ့ၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်နီၢ်, တကတီၢ်အံၤအဝဲသ့ၣ်တဖၣ်န့ၣ်ဒီး အိၣ်ဖှိၣ်ရိဖှိၣ်တၢပီၣ်တၢပီ ဘၣ်ဃးဒီးလၢအဝဲသ့ၣ်ကမၤဂ့ၤထီၣ်က့ၤမုၢ်ကျိၤဝဲၤကွာ်နီၢ်, ဘၣ်ဆၣ်ဒီးနီၢ် ဆိကမိၣ်ဒီး အတၢ်တကဲထီၣ်လိၣ်ထီၣ်လၢၤဘၣ် ဘၣ်မနုၤလဲၣ် မီၤဆံၣ်သူးန့ၣ်ဒီးမၤကၤအီၤ အမုၢ်ကျိၤဝဲၤကွာ်ရ့ဒိၣ်ကတၢၢ်န့ၣ် မ့ၢ်ဒၣ်အါစၢ်လါလီၤနီၢ်, ခီဖျိလၢအ့စၢ်ကျဲမုၢ်ဖးဒိၣ်တဘိန့ၣ်နီၢ် တကတီၢ်တၢ်ဒုးတၢ်ယၤအိၣ်ထီၣ်နီၢ် သုးက့ဃုတပျုာ်န့ၣ်အဃိန့ၣ်နီၢ် မီၤဆံၣ်သူးအကျိၣ်စ့မ့ၢ်ဂ့ၤ NCA အကျိၣ်စ့မ့ၢ်ဂ့ၤန့ၣ် တၢ်တဖၣ်န့ၣ် တၢ်ဟဲဝဲနုာ်တအိၣ်အဃိန့ၣ်နီၢ် အဝဲသ့ၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဒီး တၢ် ဘၣ်ကွၢ်ဆၢၣ်မဲာ်ဒီးတရိးသ့ၣ်တဖၣ်အတၢ်ဆီၣ်သနံးနီၢ်, ဘၣ်မနုၤအဝဲသ့ၣ်ကျိၣ်စ့သ့ၣ်တဖၣ်န့ၣ်ဒီး ကဟ့ၣ်က့ၤပှၤကညီတအိၣ်လၢၤဘၣ်, အကျိၣ်စ့တၢ်လဲၤတရံးသးသ့ၣ်တဖၣ်တဘၣ်ဂီၢ်လၢၤဘၣ်နီၢ်, တၢ်နပာ်လီၤနသးလၢနကဲထီၣ်ဝဲဒၣ် တၢ်ပၢၢ်ဆၢ, နမၤတၢ်ပၢၢ်ဆၢဒီး တမ့ၢ်နကဒုးထူၣ်ဖျဲးထီၣ်က့ၤနပှၤကလုာ်လၢကုၢ်အလီၢ်လၢ နမၤတၢ်ပၢၢ်ဆၢလၢနကမၤကၤက့ၤတၢ်ပၢၢ်ဆၢ, လၢနပှၤကလုာ်အဃိနဒိးန့ၢ်ဘၣ်ကျိၣ်စ့ လၢတၢ်ကဲဘျုးလၢဟံၣ်ဖိဃီဖိ, နကမၤမုၢ်ကျိၤဝဲၤကွာ် နကသူၣ်ထီၣ်ဟံၣ်ဒိၣ်ဃီထၢ, နကအိၣ်ဒီးလ့ၣ်ဒီးကါဒီဒူၣ်ဒီဂီၢ် အဝဲတမ့ၢ်အမျိုးဘၣ်နီၢ်, တမ့ၢ်ပှၤကညီဖိအတၢ်ပၢၢ်ဆၢဘၣ်နီၢ်, အဃိန့ၣ် ပှၤသ့ၣ်တဖၣ်န့ၣ် ကြၢးလၢကဘၣ်ဟးထီၣ်ကွံာ်ဝဲဒၣ်လၢကညီတၢ်ပၢၢ်ဆၢပူၤတဘျီဃီနီၢ်, ဒီး Johnny သ့ၣ်အဒံၣ်ဖိလီၤန့ၣ် ပှၤတဲဝဲအိၣ်လၢကီၢ်ချၢန့ၣ်ဒီးက့ၤလီၤဟံၣ်ဒိၣ်ကျိၣ်သွါ သးဝဲတၢ်, အဝဲသ့ၣ်ဒၣ်မ့ၢ်ကနၣ်မီၤဆံၣ်သူးကလုၢ်တဘျီဘျီ, မီၤဆံၣ်သူးမ့ၢ်တဲမ့ၢ်အုၣ်လီၤအုၣ်တထံၣ်န့ၣ် တၢ်ပှၤဟ့ၣ်လီၤကျိၣ်စ့ဒီဒူၣ်ဒီဂီၢ်ဒီး အဝဲသ့ၣ်ကျိၣ်စ့သ့ၣ်တဖၣ်န့ၣ် တၢ်မ့ၢ်ကျိၣ်စ့လၢအမၤနးမၤဖှီၣ်က့ၤအပှၤကလုာ်ခဲလၢာ်လီၤဒီး ဘၣ်မနုၤလဲၣ် အဝဲ ဒ်သိးအါစၢ်လါ Johnny အဝဲမၢကဒါဝဲဒၣ်ပှၤသုတမၤတံာ်တာ်တဂ့ၤ, အဝဲန့ၣ်ဒီးခီဖျိလၢအတၢ်စံးတၢ်ကတိၤသ့ၣ်တဖၣ်န့ၣ် တမ့ၢ်လၢ အဟဲထီၣ်ဖျဲးလၢအသူၣ်ကံၢ်သးလဲပူၤလၢ တၢ်အဲၣ်ဘၣ်ထံဖိကီၢ်ဖိတမ့ၢ်ဧါနီၤ, ခီဖျိလၢအဝဲသ့ၣ်တဖၣ်န့ၣ်ဒီး ဒုၣ်ဒါအတၢ်ဂီၤစုဂီၤခီၣ် မီၤဆံၣ်သူးကျိၣ်စ့ဖၢဘၢအီၤအဃိန့ၣ် အဝဲန့ၣ်ဒီးထုးထီၣ်ဝဲဒၣ်လံာ်လဲၢ် မ့မ့ၢ်ပှၤသ့ၣ်တဖၣ်လၢမၤတၢ်လၢပှၤကလုာ်အဂီၢ် ကွၢ်န့ၢ်တၢ်လၢအပှၤကလုာ်အတၢ်ဘၣ်ကွၢ်ဆၢၣ်မဲာ် ပှၤကလုာ်အတၢ်တူၢ်ဘၣ်န့ၣ်ဒီး ဒုၣ်ဒါမၤသံမၤဝီမၤတရီတပါအပှၤကလုာ်, ဒုၣ်ဒါဟဲခးလီၤတၢ်လၢအပှၤကလုာ်, အဝဲသ့ၣ်န့ၣ်ဒီး ထးခိၣ်တထံၣ်မးအါထီၣ်တဘူၣ်ဘၣ်, လၢမ့ၢ်သးကအါထီၣ်ဝဲ ပှၤပုၢ်လီၤန့ၢ်အီၤစ့ဖဲန့ၣ် ပ့းတံၢ်ဂၤဆွံး, အဝဲအီၤဒုးမ့ၢ်တၢ်တခါလီၤသးဘၣ်ဒိဒိၣ်မးနီၤ, ပှၤလၢမၤကၤတၢ်ပၢၢ်ဆၢသ့ၣ်တဖၣ်နီၤ, အဝဲအံၤ တကတီၢ်န့ၣ်ဒီး သ့ၣ်ညါလီၤသးမူနီၢ်လီၤနီၤ, ကမံအလီၢ်တကွဲးန့ၣ်ဒီး မံအတဘူၣ်လၢၤဘၣ်နီၤ, အဝဲသ့ၣ်အိၣ်လၢဟံၣ်ဃီလၢယိၤကီၢ်အိၣ်မ့ၢ်ဂ့ၤနီၤ, ဟးမံဝဲလၢန့ၣ်ပူၤတီၤပူၤတီၤဒ်သိးဆီဖိပံန့ၣ် အမိၢ်တအိၣ်ပၢ်တအိၣ်လၢပှၤကွၢ်ထွဲအီၤအဃိန့ၣ် ဘၣ်ဟးမံဝဲပူၤတီၤပူၤတီၤ မ့ၢ်မံတကွဲးလီၢ်လီၢ်န့ၣ်ဒီး တၢ်ဘၣ်ယိၣ်ဘၣ်ဘှီ တၢ်သူၣ်ပျံၤသးဖုးသ့ၣ်တဖၣ်လီၤဒီးလၢပှၤကလဲၤမၤသံကွံာ်အဝဲသ့ၣ်, အဝဲသ့ၣ်န့ၣ် သ့ၣ်ညါလီၤအသးပှၢ်နာ်က့ သ့ၣ်ညါပျံၤတၢ်သံယ့ၣ်နီၤ, ဆိကမိၣ်လၢ အသးပှၢ်န့ၣ်ဒီး တပျံၤတၢ်သံလၢၤဘၣ်, ဆိကမိၣ်အိၣ်မူဝဲနံၣ်ပှဲၤန့ၣ် 80ဘျဲၣ်90ဒီးကဘျဲအံၤလီၤ နာ်က့အတၢ်တဘျဲဘၣ်ဒံးဘၣ်, ခီဖျိလၢ အကျိၣ်စ့န့ၣ်ဒီးတအါဘၣ်အဝဲသ့ၣ်ဒံးဘၣ်, ဒီးလၢမ့ၢ်သံန့ၣ် အကျိၣ်စ့သ့ၣ်တဖၣ်န့ၣ်ဒီး ကက့ၤကၠီၤဝဲဒီဒူၣ်ဒီဂီၢ်, ဒီးလၢအဝဲသ့ၣ်မ့ၢ်သံန့ၣ်ဒီး ကျိၣ်စ့သ့ၣ်တဖၣ်န့ၣ်ဒီး ကဆှၢက့ၤဝဲသ့ၣ်လၢတၢ်အုၣ်က့ၤခီၣ်က့ၤ, ဘၣ်ဆၣ်ဒီးနီၤ အဝဲအသ့ၣ်တၢ်ဆိကမိၣ်သ့ၣ်တဖၣ်န့ၣ်ဒီး မ့ၢ်ဒၣ် ပျုၤအတၢ်ဆိကမိၣ်လီၤနီၤ, အဝဲဟီဒီး တကတီၢ်န့ၣ်ဒီးတၢ်ဒဲးဘးဘူးလဲတုၤအိၣ်ဝဲသ့ၣ်လံ, အဝဲသ့ၣ်န့ၣ်ဒီး ဘၣ်အိၣ်လၢတၢ်ဘၣ်ပျံၤဘၣ်ဖုးနီၤ အဝဲသ့ၣ်တဖၣ်န့ၣ်ဒီး ဟဲအိၣ်ဖှိၣ်ထံၣ်လိာ်သးဒီးမီၤဆံၣ်သူၤသနာ်က့န့ၣ်ဒီး အဝဲသ့ၣ်န့ၣ်ဒီး ထဲလီၤလၢ NCA ခိၣ်နၢ်အဒိၣ်ထီလဲၤလဲၤလီၤနီၤ. မ့မ့ၢ်လၢပှၤဖီလာ်တဖှံတကုာ်တလးတကျါန့ၣ် ပှၤတပုၢ်န့ၢ်အဝဲသ့ၣ်လၢခိၣ်နူာ်ကိးနီတဂၤဘၣ်နီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီး သးဝဲလၢအဝဲသ့ၣ်ခံဖျါလီၤ နာ်က့တမံၤဂ့ၤတမံၤဂ့ၤနီၤ တၢ်လၢအဝဲသ့ၣ်မၤသ့ၣ်တဖၣ်န့ၣ်ဒီး တအိၣ်ဘံၣ်အိၣ်ဘၢနီတမံၤဘၣ်နီၤ. အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ် မ့ၢ်တၢ်ဖံးတၢ်မၤလၢထီဒါကွံာ်ဝဲဒၣ်ပှၤကလုာ်နီၤ. ဘၣ်မနုၤလဲၣ် နလဲၤဆူလၢဒုၣ်ဒါကုၢ်အကလုၢ်ဒီး နကဲဝဲဒၣ်ဒုၣ်ဒါ နကဲထီၣ်ဝဲဒၣ်ပှၤကညီဖိဒုၣ်ဒါန့ၣ် တၢ်နပှၤကလုာ်တၢ်ဖံးတၢ်မၤအိၣ်နတမၤဘၣ်. နပှၤကလုာ်အတၢ်တူၢ်ဘၣ် နပှၤကလုာ်အတၢ်ဘၣ်ကွၢ်ဆၢၣ်မဲာ် နပှၤကလုာ်တၢ်သံတၢ်ပှၢ်သ့ၣ်တဖၣ်န့ၣ် လၢနဂီၢ်တမ့ၢ်တၢ်နီတမံၤဘၣ်နီၤ. အဃိန့ၣ်ဒီး အဝဲအံၤတကတီၢ်န့ၣ်ဒီး အဝဲအဘူးအလဲတုၤအဝဲသ့ၣ်လံ အကျိၣ်စ့သ့ၣ်တဖၣ်န့ၣ်ဒီး ကဟ့ၣ်က့ၤအဝဲသ့ၣ်တၢ်အုၣ်က့ၤခီၣ်က့ၤ အဝဲအီၤဒုး ပအဲၣ်ဒိးတဲပၠး ပဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဒဲး ဘၣ်ဃးဒီးလၢ NCA ခိၣ်နၢ် မ့ၢ် NCA ခိၣ်နၢ်န့ၣ် ခဲလၢာ်ကျါန့ၣ် အနာ်ကတၢၢ်ကွဲၤထူဝ့တဂၤလီၤနီၤ. ကွဲၤထူဝ့တဂၤန့ၣ် ဖးနးဖိညါနီၤ အဝဲအံၤ ဘၣ်မနုၤလဲၣ်နီၤ အဝဲန့ၣ်ဒီး ခီဖျိလၢအညါဖိဒီး တပှၢ်ထဲန့ၣ်ညါဘၣ်နီၤ အဃိဝဲဒုး အခိၣ်နူာ်အတၢ်စံၣ်တရံး လၢ အတၢ်ကမၤကၤအီၣ်ပှၤကလုာ်န့ၣ်အါအဃိန့ၣ်နီၤ အဝဲအီၤဒုးဒီး ပှၤကလုာ်သ့ၣ်တဖၣ်န့ၣ်ဒီး တၢ်ဘၣ်ကွၢ်ဆၢၣ်မဲာ်လၢအဃိန့ၣ်အါ အဝဲအီၤဒုး ဘၣ်မနုၤသုးက့လွံၢ်ဒီတဘ့ၣ်န့ၣ်ဒီး အဝဲယီၢ်ဝဲဒၣ်အနၢ်န့ၢ်ခဲလၢာ်လီၤနီၤ. ယီၢ်ဝဲအနၢ်တန့ၢ်ဘၣ်န့ၣ် ထဲန့ၣ်သုးခိၣ်အဲၣ်ခွံနီၤ ထဲန့ၣ် KNDO တဖုလီၤနီၤ. မ့မ့ၢ်လၢ အဝဲ KNU ဧါ KNLA ဧါန့ၣ် တၢ်ကျါန့ၣ် ကွဲၤထူဝ့ယီၢ်ဝဲန့ၣ်ဒီး နၢ်တဘ့ၣ်မးဟိထီၣ်တဘူၣ်ဘၣ်နီၤ. မ့မ့ၢ်လၢသုးခိၣ်အဲၣ်ခွံဒီးယီၢ်တကဲတန့ၢ်ဘၣ်နီၤ. ဒီးပမ့ၢ်ကွၢ်ကဒါက့ၤနီၤ ဘၣ်ဃးဒီးလၢ NCA အကုၢ်ပှၤနီၤ လၢသုးက့လွံၢ် ဟဲအိၣ်ထီၣ်မဟါကတဂၤနီၤ လၢကိးဝဲလၢသုးခိၣ်ဒဒါနီၤ အဝဲ တဲဝဲဒၣ်နီၤ ဝဲနီၢ်စံၣ်ဝဲဒၣ် သုးက့လွံၢ် KNDO ဘၣ်ဃးဒီးလၢ သုးရ့ၣ် ပှၤဘၣ်မူဘၣ်ဒါတဂၤနီၤ တဲဝဲဒၣ်လၢအဝဲသ့ၣ်အလီၢ်ကျဲလီၤနီၤ. နာ်က့ပကဲပှၤကညီဖိန့ၣ် တၢ်စံးတၢ်ကတိၤသ့ၣ်တဖၣ်တဘၣ်ကြၢးဘၣ်မးနီၤ. အဝဲသ့ၣ်တၢ်စံးတၢ်ကတိၤသ့ၣ်တဖၣ် မ့ၢ်ဒၣ်ဒုၣ်ဒါတၢ်စံးတၢ်ကတိၤ မ့ၢ်ဒုၣ်ဒါတၢ်ဖံးတၢ်မၤခဲလၢာ်လီၤမးနီၤ. အဃိန့ၣ်ဒုး ပအဲၣ်ဒိးလၢ ပပှၤကညီထံဖိကီၢ်ဖိသ့ၣ်တဖၣ်န့ၣ်ဒီး ကနၢ်ဟူကသ့ၣ်ညါထွဲဘၣ်ဃးဒီးလၢ NCA တၢ်ဖံးတၢ်မၤလၢပှၤကလုာ်ဖီခိၣ်န့ၣ် မ့ၢ်တၢ်ဒ်လဲၣ် ထီဘိန့ၣ်ဒီး ပှၤသ့ၣ်တဖၣ်န့ၣ် ထီဒါပှၤကလုာ် အပှၤကလုာ်မ့ၢ်ဘၣ်တူၢ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်သနာ်က့န့ၣ် အဝဲသ့ၣ်န့ၣ်ဒီး တပာ်ဝဲလၢအမ့ၢ်တၢ်နီတမံၤဘၣ်. ဆါလီၤအဝဲသ့ၣ်မ့ၢ်ဒိးန့ၢ်ဘၣ်ကျိၣ်စ့လၢအဂီၢ်န့ၣ် မ့ၢ်ဒၣ်တၢ်သူၣ်မံသးမုာ် တၢ်သူၣ်ခုသးခု တၢ်အီၣ်ကုၢ်အီၣ်ပှဲၤလၢအဝဲသ့ၣ်အဂီၢ်လီၤ. လီၤသးဘၣ်ဒိဒိၣ်မး အဝဲအီၤဒုး ပအဲၣ်ဒိးဒုးနၢ်ဟူပပှၤကညီ ဒ်သိးဒီး လီၢ်ခံလီၢ်လာ် ခိၣ်နၢ်လၢအဝဲသ့ၣ်ဃုထၢသ့ၣ်တဖၣ် သုတမ့ၢ်ခိၣ်နၢ်လၢအကဘျံးကဘျၣ် သုတမ့ၢ်ခိၣ်နၢ်လၢ အမၤတၢ်လၢတတီတလိၤတတီတြၢ်ဒီးမၤကၤက့ၤအပှၤကလုာ်နီၤ ကမ့ၢ်ခိၣ်နၢ်လၢအဲၣ်ထံကီၢ်ပှၤကလုာ် အဝဲန့ၣ် ခိၣ်နၢ်သ့ၣ်တဖၣ်မ့ၢ်အိၣ်မးဒီး ပပှၤကလုာ်တၢ်ပၢၢ်ဆၢသ့ၣ်တဖၣ်န့ၣ်ဒီး တၢ်မၤနၢၤကအိၣ်ချ့ချ့ မ့မ့ၢ်တကတီၢ်ခဲအံၤန့ၣ် ခီဖျိလၢ NCA ခိၣ်နၢ်သ့ၣ်တဖၣ်န့ၣ် ဘံဘူစၢၤသၢသးလၢတၢ်ကဆိးကတ့ၤအါတလၢ သ့ၣ်ညါလီၤသးလၢပှၤတအဲၣ်အီၤဘၣ်သနာ်က့န့ၣ် အဝဲသ့ၣ်န့ၣ်ဒီး အဲၣ်ဒိးဂီၤစုဂီၤခီၣ် အဝဲသ့ၣ်န့ၣ်ဒီး အဲၣ်ဒိးပာ်ဂံၢ်ပာ်ဘါဝဲဒၣ်ဒုၣ်ဒါနီၤ အပှၤကလုာ်အိၣ်တပာ်ဂံၢ်ပာ်ဘါဘၣ် ပာ်ဂံၢ်ပာ်ဘါတသ့ဘၣ် ဒီးတသ့ဘၣ်စ့ၢ်ကီး ဘၣ်မနုၤအဝဲသ့ၣ်အတၢ်ဖံးတၢ်မၤဒီး ကညီဖိအတၢ်ဖံးတၢ်မၤတမ့ၢ်တၢ်လၢအဒ်သိးလိာ်သးအဃိန့ၣ် အဝဲသ့ၣ်ပာ်ဂံၢ်ပာ်ဘါတသ့ဘၣ် အဃိန့ၣ် အဝဲသ့ၣ်တၢ်ဖံးတၢ်မၤစ့ၢ်ကီး မ့ၢ်ဒၣ်တၢ်တခါလၢကဲထီၣ်တၢ်ဂံၢ်တၢ်ဘါလၢဒုၣ်ဒါအဂီၢ်န့ၣ်လီၤ. အဝဲအံၤဒီးတၢ်လၢပကတဲပၠးသုတနံၤညါန့ၣ်ဒီး ဘၣ်ဃးဒီးလၢ NCA အခိၣ်နၢ် အဒိၣ်ထီသ့ၣ်တဖၣ်န့ၣ်ဒီး တၢ်ပျံၤတၢ်ဖုးလီၤဒီးအဝဲသ့ၣ်လံ ကမံစ့ၢ်ကီးန့ၣ်ဒီး ဘၣ်မံလၢတၢ်ပျံၤတၢ်ဖုးလီၤ. အတၢ်အိၣ်မူန့ၣ် တလီၤဆီလၢပယီၤဘၣ်နီၤ ပယီၤစ့ၢ်ကီး အဝဲသ့ၣ်န့ၣ်ဒီး တကတီၢ်အံၤ သုးက့ယဲၢ်ပူၤပယီၤမ့ၢ်ဂ့ၤ သုးက့ဃုပယီၤသ့ၣ်တဖၣ်န့ၣ် ဘၣ်မံလၢတၢ်ပျံၤတၢ်ဖုးအပူၤလီၤ. ဘၣ်မနုၤလဲၣ် ခီဖျိလၢ သုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဝးတရံးအဝဲသ့ၣ်မ့ၢ်မၤပှၤကညီတၢ်မၤန့ၣ် တဘၣ်မံလၢတၢ်ပျံၤတၢ်ဖုးအပူၤဘၣ်နီၤ. ခီဖျိလၢအဝဲသ့ၣ်မၤန့ၢ်ဒုၣ်ဒါတၢ်ဖံးတၢ်မၤအဃိန့ၣ် ဘၣ်မံလၢတၢ်ပျံၤတၢ်ဖုးအပူၤ အဝဲသ့ၣ်န့ၣ် မ့ၢ်အသွံၣ်အထံဂဲၤဂ့ၤဟီ မ့ၢ် ခဲမနၤမုၢ်တဂၤကဟဲမၤသံယၤ ခဲမနၤမုၢ်တဂၤကဟဲမၤသံယၤ အသွံၣ်ထံတဖၣ်န့ၣ် ဂဲၤအီၤဒီနံၤဒီနၤလီၤနီၤ. အဃိန့ၣ်ဒီး အဝဲတၢ်တခါလၢ ကညီဖိသ့ၣ်တဖၣ်ကြၢးသ့ၣ်ညါဘၣ်ထွဲဘၣ်ဃးဒီးလၢ NCA ခိၣ်နၢ်သ့ၣ်တဖၣ်န့ၣ်ဒီး အသွံၣ်ထံတမၤတၢ်အါလၢၤဘၣ်နီၤ. အဝဲအသွံၣ်ထံန့ၣ်ဒီး မၤပျံၤမၤဖုးအီၤ အဃိန့ၣ် အဝဲကညီဖိသ့ၣ်တဖၣ်ကြၢးသ့ၣ်ညါထွဲဝဲဒၣ်န့ၣ်လီၤ. ဒီးတၢ်လၢပကတဲပၠးသုန့ၣ် မ့ၢ်ဒၣ်ပှဲၤလီၤ. ကနၣ်မ့ၢ်ဝံၤဒီးတပာ်သးပ့ၤနီၣ်သးစၢ်တဂ့ၤ ဟ့ၣ်ဂံၢ်ဘါနီၤ ဟ့ၣ်ခီဒုးကနၣ်နီၤ ပပှၤကညီလၢဟီၣ်ခိၣ်ဒီဖျၢၣ်ဒ်သိးကသ့ၣ်ညါထွဲ ဘၣ်ဃးဒီးလၢ NCA ခိၣ်နၢ်အဝဲသ့ၣ်တၢ်ဖံးတၢ်မၤတၢ်ဟူးတၢ်ဂဲၤလၢအပှၤကလုာ်ဖီခိၣ် ဒီးသုကနၣ်မ့ၢ်ဝံၤကွဲးလီၤသု comment ဘၣ်ဃးဒီးလၢ ဆီဖိပံလၢမ့ၢ် NCA ခိၣ်နၢ်သ့ၣ်တဖၣ် အတၢ်မံတၢ်ဂဲၤ တၢ်ပျံၤတၢ်ဖုးလီၤဒီးအဝဲသ့ၣ်လၢတၢ်မံအဖီခိၣ်နီၤ ဘၣ်ဟးမံလၢန့ၣ်တပူၤတနါတပူၤ မံလၢပှၤကညီကီၢ်ဒီးတၢ်ပျံၤတၢ်ဖုးအိၣ် မံလၢယိၤကီၢ်ဒီးတၢ်ပျံၤတၢ်ဖုးအိၣ်လီၤ. အဃိကွဲးလီၤသု comment နီၤ ဒ်သိးဒီး ပပှၤကညီဖိသ့ၣ်တဖၣ်ကသ့ၣ်ညါ အဝဲအီၤဒုးဒီး တၢ်ကစီၣ်မ့ၢ်ဒၣ်ပှဲၤလီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.